အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤလၢအမ့ၢ်ဝဲဒၣ် လါ July 8 သီ 2024 ဟါလီၤခီ ပကဟဲတဲနီၣ်သးတၢ်ကစီၣ်ခံဘိတဘိ ကဘၣ်ဃးဝဲဒၣ် Ukraine Russia တၢ်ဒုးသ့ၣ်တဖၣ်န့ၣ်လီၤ. ဒီးပတဲန့ၢ်ဝဲဒၣ်တၢ်ကစီၣ်တဟါညါအံၤ ဒုးနဲၣ်တၢ်ဂီၤမူဒ်ညီနုၢ်အသိး original တၢ်ကစီၣ်အလံာ်ကအိၣ်ဝဲဒၣ် YouTube တၢ်ဂီၤမူတဘိအံၤ description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးသမူသကိးသ့ၣ် ပကတဲန့ၢ်လိာ်သး ဒ်သိးယတဲန့ၣ်နီၤ, ယတန့ၢ်ဟဲတဲဘၣ်ဝဲဒၣ်တၢ်ကစီၣ်ဘၣ်ဃးတၢ်ပိာ်ထွဲတၢ်ဒုးတခါအံၤစ့ၢ်ကီးဘၣ်တဘျုးသီလံ, ဒီးပကဟဲတဲလိာ်သးတဟါညါအံၤ ဒီးတၢ်ကစီၣ်ခိၣ်သးတစဲးဖိ ဘၣ်ထွဲဘၣ်ဃးဒီး Russia Ukraine တၢ်ဒုးန့ၣ် ယကစးထီၣ်တဲဝဲဒၣ်လၢတၢ်ဒုးတစဲးဖိ ဝံၤမး ယကတဲဝဲဒၣ်ဘၣ်ဃးလၢအဲကလံး မၤဝဲဒၣ်တၢ်ဃုထၢ ဒီးအဲကလံးန့ၢ်ဘၣ်ဝဲဒၣ်ကီၢ်ခိၣ်အသီတဂၤ အတၢ် ဘၣ်မနုၤဃိလၢပဘၣ်တဲလဲၣ် ခီဖျိသးလၢအဘၣ်ထွဲဝဲဒၣ်ဒီး Ukraine စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် ပကထံၣ်ဘၣ်ဝဲဒၣ်နီၤ သမူသကိးသ့ၣ် တနံၤညါအံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ Russia န့ၣ် ခးလီၤဝဲဒၣ်ကျိ ခးလီၤဝဲဒၣ်မ့ၣ်ပိၢ်မ့ၢ်နီၤ အသူဝဲဒၣ် Iskander နီၤ, Iskander န့ၣ် ခးတၢ်တုၤလၢ 500 ညါဒီး ခးကၠိဝဲဒၣ်မ့ၢ်နီၤ, ခးကၠိဝဲဒၣ်သူဝဲဒၣ် Iskander န့ၣ် လီၤတဲာ်ဝဲဒၣ်လၢဝ့ၢ်တဘျုးဖျၢၣ်လၢ Ukraine အကီၢ်ပူၤ, ဒီးပၣ်ဃုာ်စ့ၢ်ကီးဝဲဒၣ်ဒီးဝ့ၢ်ခိၣ်တဖျၢၣ်, ပၣ်ဃုာ်ဝဲဒၣ်ဒီးဝ့ၢ်ခိၣ်တဖျၢၣ်လၢပကိးဒၣ် Kyiv နီၤ. ကျိ ပကတဲတ့ၢ်မးလၢအဝဲဒၣ် Iskander လၢအမ့ၢ်ဝဲဒၣ်ကျိဖးဒိၣ်ခးဃီၤဝဲဒၣ်မ့ၣ်ပိၢ်ခါန့ၣ်န့ၣ် အဖျၢၣ် 40 နီၤ, အဖျၢၣ် 40 န့ၣ် လီၤတဲာ်ဝဲဒၣ်တၢ်လီၢ်တဘျုးတီၤညါ ဒ်သိးပတဲန့ၣ် ဝ့ၢ်တဘျုးဖျၢၣ်ညါ, ပၣ်ဃုာ်စ့ၢ်ကီးဒီးဝ့ၢ်ခိၣ်, ဒီးသူစ့ၢ်ကီးဝဲဒၣ် drone Shahed လၢ Iran ဟ့ၣ်လီၤအီၤန့ၣ် စ့ၢ်ကီးန့ၣ်လီၤ. အဝဲခးဝဲဒၣ်တနံၤညါအံၤ, ဒီးတၢ်လီၢ်တဘျုးတီၤန့ၣ်ဒီး ပှၤသံဝဲဒၣ်ခဲလၢာ်ခဲဆ့န့ၣ် ပာ်ဖှိၣ်ဝဲဒၣ် 31 ဂၤညါ ဘၣ်ဒီး BBC တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, ဘၣ်ဒိစ့ၢ်ကီးဝဲဒၣ်တဘျုးဂၤန့ၣ်လီၤ. ဒီးအဝဲန့ၣ်လၢတၢ်လီၢ်ကိးတီၤဒဲးလၢအဝဲသ့ၣ်ပာ်ဖှိၣ်ဝဲဒၣ်ပှၤသံမ့ၢ်နီၤ, လီၤဆီဒၣ်တၢ်ဖဲပှၤ ဖဲလၢတၢ်ဆါဟံၣ်လၢဝ့ၢ်ခိၣ် Kyiv န့ၣ် တၢ်ဆါဟံၣ်တဖျၢၣ်နီၤ, တၢ်ဆါဟံၣ်တဖျၢၣ်န့ၣ် အကိးဝဲဒၣ်လၢ Ohmatdyt မ့ၢ်နီၤ, Ohmatdyt န့ၣ် အကဲဝဲဒၣ် ပှၤဖိသၣ်တၢ်ဆါဟံၣ်, ပှၤမိၢ်ဒၢဖိဆံးလဲၤအိၣ်ဖျဲၣ် ဖဲန့ၣ်က့ၤ, ဖိသၣ်တၢ်ဆါဟံၣ်က့ၤ, ဒီးမ့ၢ်ဝဲဒၣ်တၢ်ဆါဟံၣ်အဒိၣ်ကတၢၢ်တဖျၢၣ်လၢ Kyiv လၢဘၣ်ဃးလၢဖိသၣ်တၢ်ဆါဟံၣ် ကိးဝဲဒၣ်လၢ Ohmatdyt တဖျၢၣ်န့ၣ်န့ၣ် အဝဲဒၣ်ဘၣ်တၢ်ခးလီၤအီၤနးမး, လီၤပှီၤဝဲဒၣ်ဘြူလီၤမ့ၢ်နီၤ, တၢ်စံးလီၤလၢမ့ၣ်ပိၢ် Iskander န့ၣ်, ဒီး တၢ်ကစီၣ်ပာ်ဖျါဝဲဒၣ်ဒ်အံၤမ့ၢ်နီၤ, အဝဲအံၤန့ၣ် မ့ၢ်ဝဲဒၣ်တၢ်အနးကတၢၢ်တဘျီ ခဲလၢာ်ခဲဆ့လၢ Ukraine ဒီး Russia ခးလိာ်သးတၢ်ခံနံၣ်ဘျဲၣ်အံၤန့ၣ်, အဝဲဒၣ်ခးဝဲဒၣ်တၢ်ဆါဟံၣ်လၢမ့ၢ်ဝဲဒၣ်ဖိသၣ်တဖျၢၣ်အံၤန့ၣ် လၢဝ့ၢ်ခိၣ်န့ၣ်လီၤ. ဒီးအခးဝဲဒၣ်န့ၣ် ခးဝဲဒၣ်န့ၣ် တမ့ၢ်ဝဲခးဝဲဒၣ်လၢ ပကတဲလဲၣ် အခးဝဲဒၣ်န့ၣ် ခးဝဲဒၣ်လၢမုၢ်ဆါခီလံၢ်ကံလီၤနီၤ တမူတကိးနီၤ, တမ့ၢ်လၢမုၢ်နၤခီမုၢ်ဝါထီၣ်သံၣ်သူဘၣ်. အပူၤကွံာ်န့ၣ် Russia န့ၣ် အဝဲမ့ၢ်ခးတၢ်ဆူ Ukraine အကီၢ်ပူၤခးကၠိဒၣ်န့ၣ် မၤဝဲဒၣ်လၢဂီၤခီမုၢ်ဝါသံၣ်သူ မုၢ်ဝါဝါတဝါဝါထီၣ်ခံယဲန့ၣ်မ့ၢ်နီၤ, တဘျီညါအဝဲခးဝဲဒၣ်လၢမုၢ်ဆါခီလံၢ်တကံ ပျီပျီရှဲရှဲလီၤမ့ၢ်နီၤ. ဒီးဖဲန့ၣ် အဝဲဒ်သိးပတဲန့ၣ် ကဲထီၣ်အသးအဝဲအံၤန့ၣ် ဘၣ်မနုၤဃိလဲၣ်န့ၣ် အဝဲဒၣ် Russia တဲဝဲဒၣ်လၢ Russia တဲဝဲဒၣ်လၢ ခီဖျိသးလၢ Ukraine န့ၣ် အတၢ် play သးဆိမ့ၢ်နီၤ, အတၢ်ဂဲၤသးဆိ, ဒီးဘၣ်မနုၤဃိလၢအပူၤကွံာ်လၢ အပူၤကွံာ်စှၤသီန့ၣ် Ukraine ဆှၢဃီၤဝဲဒၣ်အ drone လဲၤဃီၤဝဲဒၣ်ဆူ Russia ကီၢ်မိၢ်ပှၢ်ပူၤ, ဒီးလဲၤခးလီၤစ့ၢ်ကီးဒၣ်လၢအဝဲဒၣ် Russia အဝ့ၢ်တဖျၢၣ် ဖဲန့ၣ်ဒီး ပှၤဘၣ်ဒိအိၣ်စ့ၢ်ကီးဝဲဒၣ် ပှၤသံဝဲဒၣ်စ့ၢ်ကီးတဘျုးဂၤညါ, အဃိန့ၣ်ဒီးအဝဲဒၣ် Putin န့ၣ် အသးတမံဘၣ်ဒီး ခးတပျုာ်ဃီၤဝဲဒၣ် Iskander နီၤ, အဝဲဒၣ်မ့ၣ်ပိၢ်ဖးဒိၣ်လဲၤစူးလီၤဝဲဒၣ်ဆူ အဝဲ Ukraine အကီၢ်ခဲခဲအံၤန့ၣ်လီၤ. ဒီးဖဲလၢတၢ်ကဲထီၣ်သးအနံၤဝဲအံၤန့ၣ် အဘျီဝဲအံၤခဲခဲအံၤန့ၣ် ဘၣ်ဝဲဒၣ်လၢ Ukraine အကီၢ်ခိၣ် Zelensky န့ၣ် လဲၤဟးဝဲဒၣ်ဆူ Poland နီၤ, လဲၤဟးတမ့ၢ်ဘၣ် တမ့ၢ်ဟးလိာ်ကွဲဘၣ် လဲၤတၢ်ဂ့ၢ်တၢ်ကျိၤလၢအိၣ်ဖှိၣ်လၢအိၣ်တံၤကဲန့ၣ်မ့ၢ်နီၤ တမူတကိး ဒီးသိၣ်ဒီးမှံၤမ့ၢ်နီၤ လဲၤတၢ်ဂ့ၢ်တၢ်ကျိၤဖီခိၣ်န့ၣ်ဒီး တၢ်ကဲထီၣ်သးလၢအလီၢ်ခံဒီးဖဲန့ၣ် အဝဲဒၣ် Zelensky န့ၣ် တဲလီၤဝဲဒၣ်တဘျီဃီလၢ တၢ်တခါအံၤဒုး တဲဝဲဒၣ်ဖးနးညါ, ဒီးတဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်ထံကီၢ်နီၤ, သုကွၢ်ဝဲဒၣ်ဖျါပျီပျီရှဲရှဲလီၤ Russia အခိၣ်အနၢ်နီၤ, ပတဲဘၣ် Russia ပှၤပၢထံအီၣ်ကီၢ်, Russia ပှၤပၢကီၢ်သ့ၣ်တဖၣ်န့ၣ်န့ၣ်နီၤ မ့ၢ်ဝဲဒၣ်ပှၤဒ်လဲၣ်တကလုာ်န့ၣ်လဲၣ်နီၤ, ကိးဝဲဒၣ်လၢ မ့ၢ်ဝဲဒၣ်ပှၤလၢ ပှၤအၢပှၤသီနီၤ, မ့ၢ်ဝဲဒၣ် Russia ကီၢ်တဘ့ၣ်အံၤန့ၣ် ဘၣ်တၢ်ပၢအီၤလၢမတၤလဲၣ်နီၤ, မ့ၢ်ဝဲဒၣ်ဘၣ်တၢ်ပၢလၢပှၤအၢပှၤသီန့ၣ်လီၤ. အဲၣ်ဒိးစံးတၢ်ပှၤအၢပှၤသီန့ၣ် မတၤလၢအိၣ်ဝဲဒၣ် Putin န့ၣ်နီၤ, ပှၤပတဲဝဲလၢအဝဲန့ၣ် dictator နီၤ communist သ့ၣ်တဖၣ်န့ၣ်နီၤ မၤတၢ်ဖံးတၢ်မၤန့ၣ်လီၤ. တၢ်နီၢ်ကီၢ်န့ၣ်န့ၣ် ကိးဘျီဒဲးန့ၣ် အဝဲဒၣ်ဘၣ်ဃးလၢတၢ်ဒုးတၢ်ယၤတၢ်လီၢ်ဖဲလဲၣ်တီၤန့ၣ် မ့ၢ်ဘၣ်ဃးလၢကၠိ မ့ၢ်ဘၣ်ဃးလၢတၢ်ဆါဟံၣ်န့ၣ် ပှၤလၢအဒုးလိာ်သးသ့ၣ်တဖၣ်န့ၣ် ကဘၣ်ဟးဆှဲးဝဲ ဒီးထီဘိန့ၣ် Russia န့ၣ် တဲဝဲဒၣ်လၢသးဝဲဒၣ်န့ၣ် သးတခးဝဲဒၣ်ကၠိဘၣ်, သးတခးဝဲဒၣ်တၢ်ဆါဟံၣ်ဘၣ်, သးတခးဝဲဒၣ်ပှၤထံဖိကီၢ်ဖိအိၣ်တၢ်လီၢ်တၢ်ကျဲဘၣ်နီၤ, သးခးဝဲဒၣ်ဒုၣ်ဒါ ဘၣ်ဆၣ်သနာ်က့ဒီး အဝဲအံၤန့ၣ် ကွၢ်အတၢ်ခးတခါအံၤဒုဒီး မ့ၢ်ခးမနုၤခးမတၤဒီး ကစၢ်က့ၤပဲာ်ထံနီၤဖးက့ၤအီၤန့ၣ်လီၤ. ဘၣ်ဝဲဒၣ်လၢပှၤဟံၣ်ပှၤဃီ ကးဘၣ်ဘၣ်ဝဲဒၣ်လၢ ဖိသၣ်တၢ်ဆါဟံၣ်နီၤ, ဖဲန့ၣ်သရၣ်တဂၤနီၤ ကသံၣ်သရၣ်တဂၤ ပှၤဒိးသမံသမိးတၢ်ကစီၣ်ပာ်ဖျါဝဲဒၣ်လၢ အဝဲတဲဝဲဒၣ် ဘၣ်မနုၤလဲၣ် ဖဲလၢတၢ်ဆါဟံၣ်အပူၤန့ၣ်ဒီး နသ့ၣ်ညါဝဲဒၣ် မုၢ်ဆါခီဆၢဝဲကဲနီၤ တၢ်တမ့ၢ်လၢတၢ်မ့ၣ်အူကိးစါယကိးနီတမံၤ တၢ်ကံၢ်သဲဟဲလီၤတဲာ်အံၤန့ၣ်မ့ၢ်နီၤ ဒီးအဝဲ တဲဝဲဒၣ်မၤသးဒ်သိးတၢ်ဂီၤမူလီၤဒီး တဲဝဲဒၣ်နီၤ မၤသးဒ်သိးတၢ်ဂီၤမူလၢတဖျးမဲာ်တီၢ်ပူၤလီၤ ထံၣ်ဘၣ်လၢတၢ်ဂီၤမူပူၤဒီး ခဲက့ၤထံၣ်ဘၣ်လၢအနီၢ်ခိလၢအနီၢ်ကစၢ် ကသံၣ်သရၣ်ဘၣ်ဝဲဒၣ်လၢ ကွဲးတၢ်ဆၢကတီၢ်မ့ၢ်နီၤ ကွဲးကါတၢ်ဆၢကတီၢ်န့ၣ်ဒီး ကွဲးပှၤဆါဆၢကတီၢ်ဒီး တၢ်ခံသၢဒီး အဝဲဒၣ်ပကတဲဒ်မးလၢ ကျိဖးဒိၣ်လီၤတဲာ် မ့ၣ်ပိၢ်လီၤတဲာ်ဘူးဒီးပိၢ်ထီၣ်လၢမးဒီး ဖုးသံပျီၢ်ဂီၤ မ့ၣ်အူဖးဆါကပြုၢ်ကပြီၤအံၤန့ၣ်မ့ၢ်နီၤ တၢ်အံၤကဲအံၤဒီးထံၣ်ဘၣ်လၢတၢ်ဂီၤမူပူၤလီၤ တဲဝဲဒၣ်တဘျီညါအံၤဒီး ဘၣ်ဝဲဒၣ်လၢအနီၢ်ကီၢ်ဒီးထံၣ်လၢမဲာ်ချံလၢကစၢ်မ့ၢ်နီၤ ဒီးဖးအၢဖးသီညါတၢ်တခါအံၤဒီး တဲဝဲဒၣ် ဖးမ့ၢ်တၢ်လၢအအၢသီဒိၣ်မးန့ၣ်လီၤ. အဃိသတးန့ၣ်ဒီး ဒ်သိးပတဲတၢ်ဆါဟံၣ်ပူၤဒီးနသ့ၣ်ညါလီၤ တနီၤနီၤဒီး ကသံၣ်သရၣ်ဒီးကမၤတၢ်မၤပှၤဆါကျါတကအိၣ်လၢဆိက့မံနီၤ မ့ၢ်ယၤ တဂၤလၢလီၢ်တဂၤလၢလီၢ်ဒီး ကျၢတၢ်ကဲထီၣ်သးဘူးဘူးဘၣ် တနီၤနီၤဒီးစံၣ်မ့ၢ်ဃုလီၤက့ၤသးတဘၣ်လၢၤဘၣ် ဒီး ခီဖျိတၢ်ဆါဟံၣ်ခဲကဲအီၤဒီး ကဲသး ပှၤဆါသ့ၣ်တဖၣ်န့ၣ် ဘၣ်တၢ်ထုးထီၣ်လၢတၢ်ချၢလၢကျဲပိာ်ကျဲပၤဒီး ပှၤဆဲးန့ၢ်က့ၤဒီးအံသၣ်ထံမနုၤမနုၤမ့ၢ်နီၤ ပှၤဆါသ့ၣ်တနီၤနီၤဒီး ဘၣ်စံၣ်က့ၤဝဲဒၣ်ဒီးလၢတၢ်ချၢဒီး ပဘၣ်လဲၤဆဲးန့ၢ်က့ၤ oxygen ဟီ အမ့ၢ်အဝဲကသံၣ်အသ့ၣ်တဖၣ်မ့ၢ်နီၤ ဒီးတၢ်တဘၣ်လီၢ်ဘၣ်စးလၢၤဘၣ်. အဃိန့ၣ် ပမ့ၢ်တဲဝဲဒၣ်လၢ မ့ၣ်ပိၢ်လီၤတဲာ်ဝဲဒၣ်လၢတၢးပူၤ မ့ၣ်ပိၢ်လီၤတဲာ်တၢ်သူၣ်ထီၣ်အလိၤဒီး တၢ်ဟးဂူာ်ဟးဂီၤဒီးတၢ်ကမၤအသးန့ၣ် ပတလိၣ်တဲအါလၢၤဘၣ်နီၤ ပထံၣ်သမူက့ၤဘၣ်လီၤဒီး ပှၤလၢအမ့ၢ်ကွၢ်ဝဲဒၣ် တၢ်ကစီၣ် ကီၤလၤဝါတၢ်ကစီၣ်သ့ၣ်တဖၣ်န့ၣ် အဝဲသ့ၣ် share ဝဲဒၣ်လၢ video ပျီပျီရှဲရှဲန့ၣ် အအိၣ်မ့ၢ်နီၤ အအိၣ်ပျီပျီရှဲရှဲန့ၣ် လဲၤထံၣ်သ့န့ၣ်လီၤ ဖိဒံဖိသၣ်သ့ၣ်တဖၣ်န့ၣ် တနီၤနီၤအိၣ်ဖျဲၣ်လီၤစီၤ တနီၤနီၤဘၣ်လၢအိၣ်ဖျဲၣ် ဘၣ်ဖၢ တနီၤနီၤဘၣ်တၢ်ဟၢအီၤမ့ၢ်ဧါ အဝဲန့ၣ်မၤသး အဃိဒီး UN နာ်က့ဒီး တဲဝဲဒၣ်တၢ်ဖံးတၢ်မၤတခါအံၤ ဒီးလၢ Putin န့ၣ် ထီဘိန့ၣ် အဝဲတဲဝဲဒၣ်လၢသးအိးထီၣ်ဝဲဒၣ်ကျဲလၢသးကတဲသကိးတၢ် နကွၢ်တကပၤဒၣ်ဝဲဒုးလိအသးလၢ အဝဲဒုးလိအသးတၢ်ဒုးလၢ nuclear လဲၤကိလီၤ ဒီးတမ့ၢ်တခးဝဲဒၣ်ခဲဘၣ်န့ၣ် ကခးဝဲဒၣ်တဘျီဘျီ ဘၣ်မနုၤအဃိလဲၣ် အမဲရကၤ NATO သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ် ready လီၤနီၤ ready လၢမ့ၢ်ဘၣ်ခးဝဲဒၣ် nuclear အဆၢကတီၢ်ဖဲလဲၣ်န့ၣ် ခးဝဲသ့နီၤ အဝဲသ့ၣ်တဖၣ်န့ၣ် တလိၣ်မၤလိသးတၢ်နီတမံၤလၢၤဘၣ်. လၢ Russia ဒီးအဝဲတန့ၢ် exercise ဘၣ်ဝဲဒၣ်ဘၣ်ဃးဒုးလိသးတၢ်လၢ nuclear အါအါဘၣ်နီၤ ပီၢ်စးထီၣ်ဒုးလိခဲခဲအံၤလီၤ. ဘၣ်မနုၤအဃိလဲၣ် အဝဲတၢ်ခံသၢပှၤမ့ၢ်မၤပှၢ်တၢ် အဝဲတအိၣ်ဝဲဒၣ် standby ဘၣ် တအိၣ် ready ဘၣ်န့ၣ် အဃိန့ၣ် ဆူမဲာ်ညါအမ့ၢ်ဘၣ်သူးဒီးခဲ အဝဲသ့ၣ်ဒုးလိတၢ် အဃိသတးန့ၣ်ဒီး UN မ့ၢ်ဂ့ၤ NATO မ့ၢ်ဂ့ၤနီၤ တဲဝဲဒၣ်လၢအဝဲဒၣ်ထီဘိအီၤဒုး အဝဲ Russia ဒုးတဲဝဲဒၣ်လၢသးအိးထီၣ်ကျဲ သးအိးထီၣ်တြဲၤလၢသးကတဲသကိးတၢ်လၢတၢ်ပတုာ်တၢ်ခးတၢ်မုာ်တၢ်ခုၣ်အတၢ်မနုၤခါခါမ့ၢ်ဧါ ဘၣ်ဆၣ်န့ၣ် နက့ၤကွၢ်တကပၤလၢအဝဲခးဃီၤတၢ်ခဲခဲန့ၣ် အဝဲန့ၣ်တလိၤလိာ်သးနီတစဲးဘၣ်. ဒီးမ့ၢ်စ့ၢ်ကီးဝဲဒၣ် တၢ်တခါလၢ Russia ခးဖုးခးပျီၢ်တၢ်ကဲကဲအံၤဒီးခးဝဲဒၣ် တၢ်ဒ်န့ၣ် ဒုးဖုးသံနီၣ်ထီၣ်ဝဲဒၣ် Ukraine အသိၣ်မှံၤသ့ၣ်တဖၣ်န့ၣ် အသး တၢ်ဆိကမိၣ်န့ၣ်လီၤ. ဘၣ်မနုၤအဃိလဲၣ် အဝဲကဝဲအံၤန့ၣ် ကထံၣ်ဘၣ်ဝဲဒၣ်လၢ Russia န့ၣ် တကပၤန့ၣ် အဝဲအဲၣ်ဒိးတဲတၢ်မုာ်တၢ်ခုၣ် ဒီးမ့ၢ်အဲၣ်ဒိးတဲတၢ်မုာ်တၢ်ခုၣ်ဒီး အဲၣ်ဒိးပတုာ်တၢ်ဒုး ဘၣ်ဆၣ်န့ၣ် အဝဲတၢ်ဃ့သ့ၣ်တဖၣ်န့ၣ်ဒီး ပှၤဘၣ်ဟ့ၣ်အီၤအဂီၢ်န့ၣ်ဒီး ကီက့ၤတၢ်အဃ့ပှၤထံပှၤကီၢ်လၢအဒုးန့ၢ်ဝဲ အဃိန့ၣ်ဒီး အဝဲကကဲထီၣ်သးကီက့ၤဒီး ခီဖျိသးလၢပှၤ အဝဲအိးထီၣ်ကျဲလဲၤလူၤ ဒ်သိးလၢပှၤကဟဲက့ၤတဲတၢ်ဒီးလၢစီၤနီၢ်ခိၣ်ပှၤကမၤဝံၤတၢ်ဒုး ဒီးပှၤကဟ့ၣ်လီၤအီၤကီၢ်လၢအဝဲဒုးန့ၢ်ဝဲသ့ၣ်တဖၣ်န့ၣ် Ukraine တၢ်လီၢ်လၢဒုးန့ၢ်သ့ၣ်တဖၣ်န့ၣ်အဂီၢ်ဒီး ပှၤတဟ့ၣ်စ့ၢ်ကီးဘၣ်. အဃိန့ၣ် အဝဲ ပတဲလဲၣ် မၤပျံၤမၤဖုးတၢ် မၤဖုးတၢ် မၤကၢ်ထီၣ်ဝဲဒၣ်တၢ်ခးသ့ၣ်တဖၣ်န့ၣ် ဒ်သိးလၢ ပှၤကဟဲက့ၤတဲတၢ်ဒီးဘၣ်ဖုးအါ မ့တမ့ၢ်ဒ်န့ၣ် အဝဲတဲဝဲဒၣ်လၢသးကတဲာ်ကတီၤသးသးလၢသးကတဲတၢ် ဘၣ်ဆၣ်န့ၣ် နကွၢ်တကပၤဒီး အဝဲခးစုထံးတၢ်ကဲကဲန့ၣ်ဒီး အဝဲဒၣ် အတလိၤလိာ်အသးဘၣ်မ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်ဘၣ်ဃးလၢတၢ်တဂၤအံၤ ပှၤသံသ့ၣ်တဖၣ်ဃဲဒီး တမ့ၢ်ဝဲဒၣ်သုးဘၣ်နီၤ, တမ့ၢ်ဝဲဒၣ် Ukraine အသုးဘၣ်, တမ့ၢ်ဒၣ် Russia ဒုၣ်ဒါဘၣ်, မ့ၢ်ဝဲဒၣ်ထံဖိကီၢ်ဖိတကးဘၣ်, မ့ၢ်ဝဲဒၣ်ဖိသၣ် အဃိသတးန့ၣ်ဒီး မ့ၢ်တၢ်ကမၣ်ဖးဒိၣ်တခါစ့ၢ်ကီးန့ၣ်လီၤ. ဒီးဒ်သိးပတဲန့ၣ် Putin အီၤဒုးတဲဝဲဒၣ်လၢတမ့ၢ်ဝဲဒၣ် သးအဲၣ်ဒိးမၤစ့ၢ်ကီးဘၣ် ခီဖျိသးလၢ Ukraine န့ၣ် လဲၤမၤဆိသး အဃိဒီးသးဘၣ်က့ၤသိၣ်ဃီၣ်ဝဲဒၣ်ကဲန့ၣ်လီၤ. တဲဝဲဒၣ်ကဲန့ၣ်န့ၣ် ဒီးပကကွၢ်ခါဆူမဲာ်ညါဒီး ခဲကဲဒုးဒုးလိာ်သးဖၢမုၢ်လီၤ. ဒီး Russia ဒုးန့ၢ် Russia တဲဝဲဒၣ်သးခးဟးဂီၤဝဲဒၣ် Ukraine အ Patriot ခံစုမ့ၢ်နီၤ, Patriot န့ၣ် ကျိဒီသဒၢမ့ၢ်ဧါ, ကျိဒီသဒၢ air defense လၢအမဲရကၤဟ့ၣ်လီၤအီၤန့ၣ် အဝဲဒၣ်ခံစု ဒီးတဲဝဲဒၣ်ထီၣ်သ့န့ၢ်ဝဲဒၣ်သုးတၢ်လီၢ်တတီၤ ဒီးမၤန့ၢ်စ့ၢ်ကီးဝဲဒၣ်စုကဝဲၤတနီၤ, ဒီးမ့မ့ၢ်လၢ Ukraine တကီၢ်ပၤစ့ၢ်ကီးန့ၣ် ခးလီၤတဲာ်စ့ၢ်ကီးဝဲဒၣ် Russia အကဘီယူၤအိၣ်စ့ၢ်ကီးတနီၤ, ခးကီးစ့ၢ်ကီး Russia အိၣ်လီၤ ဒ်သိးပတဲတၢ်အခးလိာ်သးသ့ၣ်တဖၣ်န့ၣ်ဒီး ပတတဲလၢအဂ့ၢ်ကျိၤအါလၢၤဘၣ်နီၤ, ခးလိာ်သးကိးမုၢ်နံၤလီၤနီၤ, Russia ဒီးထီၣ်န့ၢ်တၢ်လီၢ်ကွ့ၢ်ကွ့ၢ်နီၤ, Ukraine နာ်က့န့ၣ် ဒီသဒၢအသးသ့ န့ၢ်ကယီကယီစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီး ပတဲလဲၤတဲက့ၤနီၤ ဘၣ်ဃးဝဲဒၣ်လၢ Ukraine အတၢ်ဒုးဒီး အဝဲ Russia တခါအံၤန့ၣ်ဒီး နက့ၤကွၢ်က့ၤသမူသကိး, နက့ၤကွၢ်က့ၤဝဲဒၣ်တၢ်ဒုးလၢ Middle East နီၤ လၢ အံၣ်စရ့လးမ့ၢ်ဂ့ၤ, တၢ်ဒုးလၢ Ukraine Russia မ့ၢ်ဂ့ၤ, ဒီးက့ၤကွၢ်က့ၤလၢပထံလီၢ်ကီၢ်ပူၤမ့ၢ်ဂ့ၤနီၤ, တၢ်ဒုးသ့ၣ်တဖၣ်န့ၣ်န့ၣ် လၢအကကတၢၢ်ဝဲအခါဖဲလဲၣ်ဒီး ကကတၢၢ်ဝဲအပိၢ်စၢ်အမဲာ်သၣ်နၤဒ် ပကွၢ်ကၠိတဖျါနီတဂၤဘၣ်နီၤ, အတမ့ၢ်ထဲလၢပဝဲဒၣ်ပှၤကညီတၢ်ပၢၢ်ဆၢအနံၣ် 70 ဘျဲၣ်ဘၣ်, ဒီးခဲကဲတၢ်ဒုးလၢ အဝဲဒၣ်အံၣ်စရ့လးမ့ၢ်ဂ့ၤ တၢ်ဒုးလၢ အဝဲ Ukraine Russia မ့ၢ်ဂ့ၤနီၤ တၢ်ကစီၣ်ဖဲလဲၣ်တခါလဲၣ် ပှၤဖဲလဲၣ်တဂၤလဲၣ်န့ၣ် ကွၢ်ကၠိဝဲဒၣ်တဖျါနီတပူၤဘၣ်လၢကကတၢၢ် ဖဲန့ၣ်ဖဲန့ၣ်ဒီးကကတၢၢ်ဝဲအပိၢ်စၢ်ကဲန့ၣ် ပှၤခးကဲအီၤကီဒိၣ်မးန့ၣ်လီၤ. ဒီးအါန့ၢ်န့ၣ်န့ၣ် ကမ့ၢ်ဝဲဒၣ်တၢ်ဒုးလၢအကွံာ်လဲၤသးယံၤထီၣ်ဝဲဒၣ်န့ၣ်လီၤ. အဝဲခါအံၤကဘီယူၤပျီဖျါထီၣ်ဝဲဒၣ်လၢ sorry အံၣ်စရ့လးဝဲလဲၣ် Russia တဲဝဲဒၣ်သးခးဟးဂီၤဝဲဒၣ် Ukraine ကဘီယူၤပျီ ဒီးကဘီယူၤ F-16 တယံာ်ဘၣ်ကဟဲတုၤ အသီပာ်စၢၤ အဆူဆိပာ်စၢၤထဲ 24 ဘ့ၣ် လၢအဝဲဒၣ် Netherlands ကဟ့ၣ်လီၤဝဲဒၣ်အီၤန့ၣ် ဒီး Russia တဲဝဲဒၣ်လၢသးအိၣ်ကတီၤပာ်သးသးလၢပှဲၤလီၤ လၢသးကခးဟးဂီၤဝဲဒၣ်နကဘီယူၤ F-16 န့ၣ်လီၤ. ပတဲတၢ်ဂ့ၢ်ဘၣ်ဃးလၢ Patriot အီၤန့ၣ် ကျိဒီသဒၢ air defense ဒီး Russia ခးဃီၤဝဲဒၣ်တၢ်လၢတနံၤညါအံၤ ကျိဖးဒိၣ် မ့ၣ်ပိၢ်ဖးဒိၣ်အဖျၢၣ် 40 ဒီး drone တနီၤန့ၣ် where is the defense နီၤ တၢ်သံကွၢ်အိၣ်ထီၣ်ဝဲဒၣ်လၢ န defense လၢအိၣ်ဖဲလဲၣ် န air defense အိၣ်ဖဲလဲၣ်နီၤ အဝဲအံၤဖျါရှဲရှဲလံလၢတၢ်ဂ့ၢ်တခါအံၤအဃိန့ၣ် Zelenskyy Ukraine ကီၢ်ခိၣ်တဲဝဲဒၣ်ထီဘိလၢ ယလိၣ်ဘၣ်အါထီၣ်ဝဲဒၣ် defense ယလိၣ်ဘၣ်အါထီၣ်ဝဲဒၣ် Patriot ယလိၣ်ဘၣ်အါထီၣ်အါထီၣ်ဝဲဒၣ်လၢ immediately ခဲခဲအံၤန့ၣ်လီၤ တမ့ၢ်ခဲကတနွံခဲကတလါဘၣ်နီၤ အဝဲတဲဝဲဒၣ်ဒ်န့ၣ်န့ၣ် ပသ့ၣ်ညါလံ အဝဲအံၤန့ၣ် အ defense မ့ၢ်အိၣ်လၢပှဲၤဒီး defense မ့ၢ်ဂ့ၤ ဒ်သိးလၢအပူၤကွံာ်သီသီခါန့ၣ် တမူတကိးသ့ၣ် ပနၢ်ဟူဘၣ်ဝဲဒၣ်လၢ အါတက့ၢ်လၢ ခးပိၢ်ဖး ခးပိၢ်ဖးမ့ၢ်အဒိအဖျၢၣ်မ့ၢ်ဟဲဝဲဒၣ် 50 60 ခးပိၢ်ဖးအါတက့ၢ်ဘူးလၢညါခဲလၢာ်ညါနီၤ ကလီၤတဲာ်ဝဲဒၣ်လၢက့ၤခီလီၤ ခဲခဲန့ၣ် ပနၢ်ဟူလၢ ခးပိၢ်ဖး ခးပိၢ်ဖးတန့ၢ်အါအါလၢၤဘၣ်နီၤ အါတက့ၢ်လီၤတဲာ်ဝဲဒၣ်ဘူးဘူးဘူးလၢ Ukraine အကီၢ်ပူၤလီၤ အဃိန့ၣ် အ defense အကျိဒီသဒၢလၢမူကပိာ်သ့ၣ်တဖၣ်န့ၣ် အိၣ်တလၢပှဲၤဘၣ် အိၣ်တရၢန့ၣ်တဂ့ၤဘၣ်အဖီခိၣ်န့ၣ် ကဲထီၣ်အသးလၢတၢ်ခးဟးဂီၤဝဲဒၣ် အဝဲအထံလီၢ်ကီၢ်ပူၤသ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်န့ၣ်လီၤ. အဝဲန့ၣ်အဃိဒီးတလိၣ်သံကွၢ်လၢၤဘၣ် defense လၢအိၣ်ဖဲလဲၣ်နီၤ အဝဲန့ၣ်န့ၣ်ဒီးပသိၣ်မှံၤ အသိၣ်မှံၤသ့ၣ်တဖၣ်ဒီးကဘၣ်ထိၣ်ထံကၠီၤထံဒီးကနၣ်ထံဝဲဒၣ်န့ၣ်လီၤ. သပှၢ်ကတၢၢ်ဒ်သိးလၢ Zelenskyy ဃ့ဝဲန့ၣ် လိၣ်ဘၣ်ဝဲဒၣ် defense သပှၢ်တၢၢ် အဝဲဖျါရှဲရှဲပျီပျီ မုၢ်ဆါခီလံတခံဒီးမ့ၢ်ယၤ မုၢ်ဆါခီလံ မုၢ်တခီမးလၢညါကအုအ defense ခးပိၢ်ဖးဝဲန့ၣ်ဒီး အကျိဖးဒိၣ် မ့ၣ်ပိၢ်ဖးဒိၣ် drone ဟဲဃီၤ မုၢ်ဆါခီလံတခံဒီး defense မ့ၢ်ဂ့ၤ defense မ့ၢ်အိၣ် defense မ့ၢ်မၤတၢ်ကါတၢ် တဘၢၣ်ဘၢၣ်န့ၣ်ညါဒီးကလီၤတဲာ်ဝဲလၢမ့ၢ်ယၤ ဖျၢၣ် 40 လၢအဝဲဒၣ် Ukraine ကီၢ်ပူၤန့ၣ် အဝဲန့ၣ်တခါ ဒီးပကလဲၤဝဲဒၣ်ဆူမဲာ်ညါတခါ ဘၣ်ထွဲဘၣ်ဃးဒီးအဲကလံး အဝဲ ထံရူၢ်ကီၢ်သဲးတစဲးဖိနီၤ ထံရူၢ်ကီၢ်သဲးတခါအံၤန့ၣ် ကဘၣ်ထွဲဝဲဒၣ်ဒီးတၢ်ဃုထၢထီၣ်ဝဲဒၣ်လၢ အဝဲဒၣ် အဲကလံးကီၢ်ခိၣ်ထီၣ်အသီ ဘၣ်ဃးလၢ တၢ်ရ့တံၤရ့သကိးဒီး Ukraine ကဘၣ်ဃးဝဲဒၣ်လၢကဘီယူၤ တၢ် အဝဲဒၣ် EU သ့ၣ်တဖၣ်ဟ့ၣ်လီၤဝဲဒၣ် NATO သ့ၣ်တဖၣ်ဟ့ၣ်လီၤဝဲဒၣ် Ukraine ကဘီယူၤ F-16 အဂ့ၢ်န့ၣ်လီၤ. ဒီး တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ ပကတဲန့ၣ်လိာ်သးနီၤ အနီၢ်ကီၢ်န့ၣ် အဲကလံးန့ၣ် မၤဝဲဒၣ်တၢ်ဃုထၢနီၤ ပထံၣ်ဘၣ်ဝဲဒၣ်ထံကီၢ်တနီၤနီၤန့ၣ် အဝဲသ့ၣ်မၤတၢ်ဃုထၢန့ၣ်ချ့လီၤနီၤ မၤဝဲဒၣ်လၢ 24 နၣ်ရံၣ်တီၢ်ပူၤ တီၣ်ထီၣ်ပဒိၣ်ပပှၢ် World Cabinet နီၤ ခိၣ်နၢ်တဂၤတဂၤတဂၤဝံၤကၠီ ထံကီၢ်တနီၤနီၤန့ၣ်န့ၣ် ရ့မဲကလိလိ ရ့မဲန့ၣ် ကထူၣ်ပာ်နီၤ ရ့ဝံၤလံန့ၣ် ကလိလိကထီၣ်ဘၣ်န့ၣ် ဘၣ်ဒ်လၢအလါမ့ၢ်ဧါ တနီၤနီၤန့ၣ် ယဲၢ်လါဃုလါဒ်သိး Netherlands န့ၣ်နီၤ တၢ်ဃုထၢဝံၤန့ၣ် ကဆီတလဲပဒိၣ်န့ၣ် တံာ်တာ်ညါလၢဃုလါညါ ဒ်သိးလၢအမဲရကၤန့ၣ် တၢ်အဒိမၤဝဲဒၣ်လၢလါ November နာ်က့လါ January အသီတနံၣ်အီၤဒီး ဝံၤလီၤမ့ၢ်နီၤ ကီၢ်ခိၣ်တဂၤထီၣ်သီလီၤ အဲကလံးမၤဝဲဒၣ်ပျးမးနီၤ ယကနဲၣ်ပျးသုဖဲ အဝဲအံၤကီၢ်ခိၣ်အသီတဂၤနီၤ မဟါကအုန့ၣ် အကဲဝဲဒၣ်ဒ်သိးလၢကီၢ်လၢသူအိၣ်တဂၤယါနီၤ Rishi Sunak န့ၣ် လၢအမ့ၢ်ဝဲဒၣ် အဲကလံးကီၢ်ခိၣ်အပူၤကွံာ်တဂၤန့ၣ်မ့ၢ်နီၤ ဒီးအံၤတဂၤအံၤန့ၣ် အဝဲသ့ၣ်ရ့ဝဲဒၣ်မ့ၢ်ဖဲမုၢ်ယဲၢ်နံၤအပူၤကွံာ်န့ၣ် မုၢ်ယဲၢ်နံၤပူၤကွံာ်ဖဲလါ July 6 သီန့ၣ် ဒီးအဝဲသ့ၣ်န့ၣ် ဃုထၢထီၣ်ကီၢ်ခိၣ်လၢအသီ ဒီးအပူၤကွံာ်န့ၣ် အကဲ Conservative လၢအမ့ၢ်ဝဲဒၣ် Rishi Sunak လၢ Conservative Party နီၤ ခဲခဲအံၤန့ၣ် အကဲဝဲဒၣ်လၢ Liberal Party နီၤ Liberal Party န့ၣ် နၢၤဝဲဒၣ်တၢ်ဃုထၢ ဒီးကဲထီၣ်ဝဲဒၣ်ကီၢ်ခိၣ်လၢ Liberal Party opposition party တခီပၤန့ၣ် ကကဲထီၣ်ကဒါက့ၤဝဲဒၣ်လၢကီၢ်ခိၣ်တခီပၤ ဒီးကီၢ်ခိၣ်ခဲခဲအံၤတဂၤန့ၣ် အမံၤဝဲဒၣ်လၢ UK new Prime Minister ခဲအံၤန့ၣ် ကိးဝဲဒၣ်လၢ Keir Starmer မ့ၢ်နီၤ Keir Starmer ဒီးအဝဲဒၣ်အိၣ်ဝဲဒၣ် 61 နံၣ်ဒီး နကွၢ်ဖဲဖဲအညါဒုတပှၤပသ့ၣ်က့ဘၣ်နီၤ အဖျါတပှၢ်တဒိၣ်စ့ၢ်ကီးဘၣ်နီၤ အဝဲအံၤ ဒီးစမးဂ့ၤမး ပှၤတဂၤဖျဲးမးနီၤ ဖျဲးတဖျဲးစမးတစမးမ့ၢ်နီၤ ဖဲလၢ လါ July 6 သီတၢ်ဃုထၢဝံၤအဆၢထၢၣ်တဘျီဃီ အဝဲသ့ၣ်ဖှဲးန့ၣ် အဝဲသ့ၣ် party Liberal Party ဒီး အဝဲကဲထီၣ်ဝဲဒၣ်ကီၢ်ခိၣ်နၢၤတဘျီဃီန့ၣ်နီၤ အဝဲလဲၤထံၣ်လိာ်သးဒီး ကစီၤပၤတဘျီဃီနီၤ အဝဲလဲၤထံၣ်လိာ်ကစီၤပၤဃီဘျီဒီး ပာ်ထီၣ်ဝဲဒၣ်အ minister အဝဲဒၣ်အ foreign minister အ finance minister နီၤ ဘၣ်ဒီး world cabinet ခိၣ်ပဒိၣ်ပပှၢ်သ့ၣ်တဖၣ်န့ၣ် တဖှဲးတဖှဲးလၢအလီၢ်လီၢ်လီၢ်န့ၣ် ပာ်ထီၣ်ဝဲဝံၤလၢ 24 နၣ်ရံၣ်တီၢ်ပူၤန့ၣ် ဆီလီၤဝဲတဂၤမူဒါတဂၤမူဒါဝံၤကၠီပျီလံနီၤ ဘၣ်မနုၤဒီးတၢ်ခါန့ၣ် ဆီတလဲလၢအသီခဲလၢာ်လီၤ ဘၣ်မနုၤလၢအပူၤကွံာ်အကဲဝဲဒၣ် Conservative Party န့ၣ် လၢအဂၤတဖု ဒီးအဂၤတဖှဲး ဒီးခဲခဲန့ၣ် အဝဲကဲထီၣ်ဝဲဒၣ် Liberal Party အဃိန့ၣ် တၢ်ခဲလၢာ်န့ၣ် ဆီတလဲလၢကၠီပျီလီၤ အဃိန့ၣ်နီၤ လၢ 24 နၣ်ရံၣ်အတီၢ်ပူၤန့ၣ်နီၤ အဝဲဒၣ် Keir Starmer တဂၤ အကဲထီၣ်ဝဲကီၢ်ခိၣ်ဝံၤန့ၣ် 24 နၣ်ရံၣ်ပူၤန့ၣ် အဝဲမၤဝဲဒၣ်လၢပျးလီၤနီၤ လဲၤထံၣ်လိာ်သးဒီးကစီၤပၤဝံၤလံ တီၣ်ထီၣ်ဝဲဒၣ်ပဒိၣ်ပပှၢ်ခိၣ်နၢ်တဂၤတဂၤတဂၤ လၢအခံဆ့ၣ်နီၤဒၣ်ဝဲဝံၤလံလၢ cabinet လၢ cabinet န့ၣ် အဝဲတီၣ်ထီၣ်ဝဲဒၣ်တဂၤမူဒါဝံၤလၢကၠီပျီရှဲလၢ24နၣ်ရံၣ်ထီၣ်ပူၤ ဒီးခံသီတနံၤညါအံၤ အဝဲကဲထီၣ်ဝဲကီၢ်ခိၣ် ခံသီတုၤဃီၤဝဲဒၣ်ဖဲလါယူၤ8သီအနံၤန့ၣ် အဝဲမၤတၢ်မနုၤလဲၣ်. ပကတဲန့ၢ်လိာ်သးသ့ၣ် ဒ်သိးလၢအဝဲပာ်လီၤဝဲဒၣ် လၢ အပှၤစုဆံးစုထွဲဖီခိၣ်ဖီလာ်တဂၤတဂၤနီၤ မၤမူဒါတီၣ်ထီၣ်ဝဲဒၣ်မူဒါတဂၤသိးသိး ဒီးအဝဲတီၣ်ထီၣ်ဝဲဒၣ် တၢ်ပိာ်မုၣ်တဂၤနီၤ အဝဲဒၣ် အမ့ၢ်ဝဲဒၣ် finance minister န့ၣ် မ့ၢ်ဝဲဒၣ်ဆိကတၢၢ်လၢကီၢ်အဲကလံး ပှၤလၢ ကီၢ်အဲကလံးအဆိကတၢၢ်တဂၤလၢပိာ်မုၣ်ကဲထီၣ်ဝဲဒၣ် finance minister လၢအမ့ၢ်ဝဲဒၣ် Starmer အဝဲဒၣ် Starmer ပာ်ထီၣ်ဝဲဒၣ်န့ၣ်လီၤ. အဝဲတဂၤန့ၣ် အမံၤဒီး ကဲလဲၣ် တၢ်ပိာ်မုၣ်ဂၤန့ၣ် အမံၤလၢ Rachel Reeves မ့ၢ်နီၤ Rachel Reeves န့ၣ် မ့ၢ်အဂီၤတအိၣ်ဘၣ်ဟီ ဖဲအံၤသ့ၣ်ညါဘၣ် နာ်က့ ပကတဲဘၣ်န့ၣ်လိာ်သးမ့ၢ်နီၤ တၢ်လၢ Rachel Reeves န့ၣ် မ့ၢ်ဝဲဒၣ်အဝဲ ကီၢ်အဲကလံး finance minister အဆိကတၢၢ်လၢအမ့ၢ်ဝဲဒၣ်ပိာ်မုၣ်န့ၣ် အဆိကတၢၢ်အီၤတဂၤလၢ ဘၣ်တၢ်ပာ်ထီၣ်လၢကီၢ်ခိၣ် Keir Starmer န့ၣ်လီၤ. အဝဲန့ၣ်တခါ ဒီးတဲဝဲဒၣ်ဒ်အံၤနီၤ အဝဲဒၣ်ဖဲဖဲအံၤန့ၣ် ခဲခဲအံၤ Euro န့ၣ် ဘၣ်တၢ်ဃုထၢရၤမးနီၤ လၢ France န့ၣ် တၢ်ဃုထၢက့နီၤ France နာ်က့န့ၣ် ဃုထၢက့ဒီး ရှုံးက့နီၤ France မ့မ့ၢ်လၢ France န့ၣ် အဝဲ ပကတဲလဲၣ် Macron န့ၣ် အဝဲမ့ၢ်တကဲထီၣ်ဘၣ်ဝဲဒၣ်ကီၢ်ခိၣ်လၢၤဘၣ် သပှၢ်ကတၢၢ်ဒီး မ့ၢ်ထီၣ်ဝဲဒၣ်အသီတဂၤန့ၣ် France အတၢ်ရ့လိာ်သးဒီး Ukraine န့ၣ် ကဆီတလဲလီၤ. တဒ်သိးလၢ Macron အစိၤလၢၤဘၣ်. မ့ၢ် Macron န့ၣ် support ဝဲဒၣ် Ukraine very strong လီၤ. ဒီးအဝဲမ့ၢ်ထီၣ်ဝဲဒၣ်လၢအသီတဖုလၢ မ့တမ့ၢ်လၢဝဲဒၣ် Macron အဖှဲးလၢၤဘၣ်န့ၣ် ကဆီတလဲန့ၣ် လီၤတံၢ်လံ တၢ်ကစီၣ်ပာ်ဖျါဝဲဒၣ်ကဲန့ၣ် မ့မ့ၢ်လၢခဲခဲအံၤ အဲကလံးမ့ၢ်နီၤ အဲကလံးလၢအပူၤကွံာ်န့ၣ် support မၤစၢၤဝဲဒၣ် Ukraine ဒီးခဲခဲအံၤတဂၤန့ၣ် ဘၣ်မနုၤလဲၣ် တၢ်ဆီတလဲမ့ၢ်အိၣ်ထီၣ်ဝဲဒၣ်လၢတၢ်ဃုထၢလၢကီၢ်တဘ့ၣ်ဘ့ၣ်န့ၣ် တၢ်ဘၣ်ယိၣ်ဝဲဒၣ်လၢ Ukraine န့ၣ် ပှၤတ support အီၤလၢပှဲၤလၢၤဘၣ် ပှၤတမၤစၢၤအီၤလၢၤဘၣ် မ့ၢ်ဧါ. ဘၣ်ဆၣ်သနာ်က့ဒီး ခဲခဲလၢအဲကလံးန့ၣ် ပနၢ်ဟူဘၣ်ဝဲဒၣ် ကီၢ်ခိၣ်ထီၣ်ဝဲဒၣ်လၢအသီတဂၤလံ party အသီတဖု ဘၣ်ဆၣ်သနာ်က့ တၢ် support တၢ်မၤစၢၤဒီး တၢ်ရ့လိာ်သးဒီး Ukraine န့ၣ် တဆီတလဲဘၣ် တဆီတလဲဘၣ်နီၤ ကီၢ်ခိၣ်ပျဲလီၤဝဲဒၣ်ခၢၣ်စး ခံသီဝံၤလီၢ်ခံဒီး ပျဲလီၤဝဲဒၣ်ခၢၣ်စး လဲၤထံၣ်လိာ်သးဒီး Ukraine အကီၢ်ခိၣ် Zelensky လဲၤဝဲဒၣ်လၢ Donetsk နီၤ လၢတၢ်ဒုးပျီမဲာ်ညါန့ၣ် ဘူးထီၣ်ညါလၢန့ၣ်ညါနီၤ လဲၤကွၢ်ထီၣ်ပှၤဆူးပှၤဆါ လဲၤထံၣ်ဝဲဒၣ်တၢ်အိၣ်သးလၢမဲာ်ချံသ့ၣ်တဖၣ်ဒီး တဲဝဲဒၣ်ဒ်လဲၣ် လဲၤထံၣ်လိာ်သးဖဲန့ၣ်ဘျီဒီးကတိၤလီၤတၢ် ကတိၤတၢ်မနုၤလဲၣ်န့ၣ် အဝဲ တဲဝဲဒၣ်ဒ်အံၤနီၤ အဲကလံးပဒိၣ်မ့ၢ်ထီၣ်လၢအသီတဖု ကီၢ်ခိၣ်အသီတဂၤဘၣ်ဆၣ်သနာ်က့ တၢ်ရ့လိာ်သးဒီး Ukraine န့ၣ် တဆီတလဲဘၣ် တၢ် support ဝဲဒၣ် Ukraine န့ၣ် တဆီတလဲဘၣ် ကလဲၤသးဒ်အလီၢ်လီၢ်အသိး တကးဒံးဘၣ်န့ၣ် အဝဲမၤဝဲဒၣ် commitment မ့ၢ်နီၤ commitment အၢၣ်လီၤဝဲဒၣ်လၢကမၤစၢၤဝဲဒၣ် Ukraine န့ၣ် အါန့ၢ်ဒံးအလီၢ်န့ၣ်လီၤ. Every year 2.5% of the ကိးမုၢ်နံၤဒဲးန့ၣ်နီၤ စ့တၢ်ခိတၢ်သွဲခံဖီယဲၢ်လၢဟဲဝဲနုာ်စ့သ့ၣ်တဖၣ်န့ၣ် တဆီတလဲဘၣ်. အဝဲသ့ၣ်ထၢဝဲဒၣ်တၢ်ခိတၢ်သွဲဒ်လီၢ်လီၢ် ဒီးတၢ်မၤစၢၤဝဲဒၣ်လၢ Ukraine သ့ၣ်တဖၣ်န့ၣ် တဆီတလဲဘၣ် ဒ်လီၢ်လီၢ်တကးဘၣ်န့ၣ် ဝဲဒၣ် commitment အိၣ်ဝဲဒၣ်လၢအၢၣ်လီၤဝဲဒၣ်လၢ ကမၤစၢၤဝဲဒၣ်အါန့ၢ်ဒံးဝဲဒၣ်လၢ ပဒိၣ်လၢအပူၤကွံာ်တဖုပၢဒီးမၤစၢၤဝဲဒၣ် Ukraine အသိးန့ၣ်လီၤ. ကအါန့ၢ်ဒံးဝဲဒၣ်န့ၣ်လီၤ. အဃိသတးဒီး မ့ၢ်တၢ်လၢအဂ့ၤလၢ Ukraine အဂီၢ်လီၤ. ဒီးတကတီၢ်ဃီနီၤ ထီၣ်ကီၢ်ခိၣ်ကဲထီၣ်ဝဲဒၣ်ထဲခံသီ ပျဲလီၤခၢၣ်စးလဲၤထံၣ်ဝဲဒၣ် Ukraine ဖဲလၢ Ukraine ကီၢ်ဒီး ဒ်သိးပတဲန့ၣ် ပှၤတဒူၣ်မ့ၢ်လဲၤတဘျီဘျီဒီး တလဲၤကလီကလီဘၣ်နီၤ, တမ့ၢ်လဲၤကလီကလီဘၣ် လဲၤဒီးအိၣ်ဃုာ်စ့ၢ်ကီးဝဲဒၣ်ဒီး တၢ်မၤစၢၤတၢ်ဟ့ၣ်န့ၣ်လီၤ. အဝဲလဲၤတဝီညါအၢၣ်လီၤဝဲဒၣ်လၢကမၤစၢၤ Ukraine အန့ၣ်အလီၤဒီး ကီၢ်ခိၣ်ထီၣ်ဝဲဒၣ်အသီတဂၤထဲလီၤခံသီလီၤ. ဘၣ်ဆၣ်သနာ်က့န့ၣ် အၢၣ်လီၤဝဲဒၣ် Ukraine ခဲတဝီညါအံၤလၢကမၤစၢၤဝဲဒၣ် Ukraine န့ၣ်လီၤ. ဖဲဖဲအံၤန့ၣ် ပကွဲးနီၣ်ဃာ်ဝဲဒၣ်တစဲးဖိ ပကွဲးနီၣ်ဃာ်ဝဲဒၣ်ဖဲတစဲးဖိနီၤ တဲဝဲဒၣ်လၢ အဟ့ၣ်လီၤဝဲဒၣ် ခီတခီယကွၢ် တယၤတဘၣ်လၢၤ ကွဲးနီၣ်တၢ်ဃးအါတလၢလီၤ ကွၢ်နီၣ်တယၤတဘၣ်လၢၤ ဟ့ၣ်လီၤဝဲဒၣ်ကျိဖးဒိၣ်အချံနီၤ ကျိဖးဒိၣ်အချံန့ၣ် အဖျၢၣ်န့ၣ် ခံကလီၢ်ယဲၢ်ကလး လၢဝီဝဲအံၤ ဒီးကါထဲး ကျိဖးဒိၣ်လၢအခးဟးဂီၤဝဲဒၣ် အခးဟးဂီၤဝဲဒၣ် ကါထဲးမ့ၢ်နီၤ ကျိဖးဒိၣ်လၢအခးဟးဂီၤဝဲဒၣ်ကါထဲးန့ၣ် တဲဝဲဒၣ် အကိးဝဲဒၣ်မံၤလၢ Brimstone န့ၣ်နီၤ အဖျၢၣ်100 ဒီးချံသုးအချံဖိန့ၣ် အဘ့ၣ်50 ဒီးလၢအဂုၤအဂၤအိၣ်ဒံးစ့ၢ်ကီးဝဲဒၣ်ဒီဒူၣ်ဒီထၢန့ၣ်လီၤ. ဒီးထဲအဝဲအံၤန့ၣ် မ့ၢ်ဘၣ်တဲန့ၣ် လီၤလၢစ့ဖးရၤလံ ဒီးအဝဲသ့ၣ်န့ၣ်ကမၤစၢၤဝဲဒၣ် Ukraine န့ၣ်လၢ long term တမ့ၢ်ဝဲဒၣ်လၢ short term အိၣ်ဘၣ် ဒီးတမ့ၢ်ဒၣ်ထဲတၢ်တဝီအံၤဘၣ်နီၤ ဆူမဲာ်ညါန့ၣ် ကမၤစၢၤအါန့ၢ်ဒံးဝဲဒၣ်ဒ်န့ၣ် commitment အိၣ်ပာ်ဝဲဒၣ်အၢၣ်လီၤဝဲဒၣ်လၢ Ukraine ဒ်န့ၣ်လီၤ. အဝဲန့ၣ်န့ၣ်လၢပနၢ်ဟူဘၣ် ဒီး အဝဲအံၤ တခါဒီးအါန့ၢ်န့ၣ်န့ၣ် ဒ်သိးပတဲန့ၣ် မ့မ့ၢ်လၢ Netherlands နာ်က့န့ၣ် တဲဝဲဒၣ်လၢတၢ်ဆီတလဲတအိၣ်နီတမံၤဘၣ် ကစဲးမၤစၢၤဝဲဒၣ် Ukraine ဒီးကဟ့ၣ်ဝဲဒၣ် Ukraine အကဘီယူၤ ထဲ Netherlands န့ၣ် ကဟ့ၣ်လီၤဝဲဒၣ် Ukraine အကဘီယူၤန့ၣ် 24 ဘ့ၣ် F-16 တခါန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ F-16 ခါန့ၣ် 24 ဘ့ၣ် ဒီးဒ်သိးပတဲန့ၣ်နီၤ သမူသကိးသ့ၣ် ပကတဲန့ၢ်လိာ်သးတစဲးဖိ ဘၣ်ဃးလၢ Ukraine ကဒိးန့ၢ်ဘၣ်ဝဲဒၣ်ကဘီယူၤ F-16 တၢ်လၢကဘီယူၤ F-16 န့ၣ် အ model အိၣ်တဘျုးမျိုးဒံးနီၤ သမူသကိးသ့ၣ် အိၣ်ဝဲဒၣ် F-16A မနုၤမတၤ အိၣ်ဒီဒူၣ်အထၢဒံးနီၤ ဒီးအဝဲ ခဲခဲအံၤန့ၣ် 85 ဘ့ၣ်န့ၣ် Ukraine ကဒိးန့ၢ်ဘၣ်ဝဲဒၣ် ဘၣ်ဆၣ်သနာ်က့ ဒ်သိးပတဲန့ၣ် ပှၤနီၣ်ကဘီယူၤဖိတအိၣ်လၢလၢလီၢ်လီၢ်ဘၣ် အိၣ်ဒၣ်ထဲအဂၤ20 20 ဘျဲၣ်ဧိၤန့ၣ်လီၤ. ဒီးအဃိန့ၣ် ကဘီယူၤဒီး 84 ဘ့ၣ်ညါနီၤ ဘၣ်ဆၣ်သနာ်က့ဒီး နမ့မ့ၢ်နနၤယၤပှၤလၢ ပကနၣ်ဃီၤက့ဒုး ပသးလီၤဘဲဟီလံမ့ၢ်နီၤ တၢ်အံၤဒီးမ့ၢ်မၤဂီၤသးကလဲၣ်မ့ၢ်ဧါ ကမၤလဲၣ် ဘၣ်ဆၣ်သနာ်က့န့ၣ် ပှၤကူၣ်ဘၣ်ကူၣ်သ့ ပှၤထံၣ်ဒိၣ်ကီၢ်လဲၢ်မၤတၢ်န့ၣ် ဆဲးဝဲဒၣ်ဘၣ်မ့ၢ်နီၤ ပှၤနီၣ်ကဘီယူၤဖိအိၣ်ပှဲၤဂ့ၤတပှဲၤဂ့ၤန့ၣ်နီၤ တၢ်အၢၣ်လီၤလၢကဟ့ၣ်ဝဲဒၣ် Ukraine န့ၣ် တဟးဂီၤဘၣ် ကဟ့ၣ်ဒီးကဟ့ၣ်လီၤနီၤ. ယူရိကီၢ်သ့ၣ်တဖၣ်လၢကမၤစၢၤဝဲဒၣ် Ukraine ကဘီယူၤ F-16 ခဲလၢာ်ခဲဆ့ပာ်ဖှိၣ်ဝဲဒၣ် 84 ဘ့ၣ် Ukraine ကတီၤသးလၢကဒိးန့ၢ်ဝဲဒၣ် အဂီၢ်န့ၣ် တဲဝဲဒၣ်အဝဲသ့ၣ်အတၢ်တိာ်န့ၣ်နီၤ မ့ၢ်ဝဲဒၣ်လၢ long term န့ၣ်လီၤ. ဒီးတဲဝဲဒၣ်ကဲကဲအံၤနီၤ ပကတဲန့ၢ်လိာ်သးကဲ တၢ်လၢကဘီယူၤ F-16 န့ၣ် အဝဲဒၣ် တၢ်မ့ၢ်သူအီၤလၢတၢ်ဒုးပျီန့ၣ် ပဘၣ်သူဝဲဒၣ်အကိးဝဲဒၣ်လၢအပတီၢ်န့ၣ် အိၣ်ဝဲဒၣ်သၢပတီၢ်နီၤ မူတကိးနီၤ. သၢပတီၢ်န့ၣ် တၢတပတီၢ်န့ၣ် အကိးဝဲဒၣ်လၢ air supremacy မ့ၢ်နီၤ supremacy နီၤ. တၢတပတီၢ်န့ၣ် အကဲဝဲဒၣ် air supremacy န့ၣ် လၢအထီကတၢၢ် မတဂၤမးတနၢၤဘၣ် မတဂၤလူၤတချုး မတဂၤတနၢၤဘၣ် ဒုၣ်ဒါမၤတန့ၢ်နီတစဲးဘၣ် အထီကတၢၢ်န့ၣ် မ့ၢ်တဲန့ၣ် ကဲစးလဲးဒိၣ်ကတၢၢ်ကလီၤမ့ၢ်နီၤ. မ့မ့ၢ်လၢခံန့ၣ် ကိးဝဲဒၣ်လၢ air superiority နီၤ air superiority န့ၣ် အကဲဝဲဒၣ်လၢအခၢၣ်သးနီၤ လၢခၢၣ်သးတပတီၢ်န့ၣ် ထီန့ၢ်ဝဲဒၣ်ဒုၣ်ဒါတပတီၢ် ထီန့ၢ်ဝဲဒၣ်ဒုၣ်ဒါတပတီၢ်နီၤ ကထီတစဲးဖိလီၤ တမ့ၢ်လၢထီကတၢၢ်ဘၣ် ထီန့ၢ်ဝဲဒၣ်ဒုၣ်ဒါ မ့မ့ၢ်လၢသၢန့ၣ် ကိးဝဲဒၣ်လၢ air parity နီၤ မ့မ့ၢ်လၢ air parity န့ၣ် သဃဲၤသဃဲၤဒီးဒုၣ်ဒါ ပစံးတၢ်အဒိ ပှၤဒုးလိာ်သးလၢမူကပိာ်လိၤလၢကလံၤကျါန့ၣ် ထဲလၢ sky န့ၣ် ကဘီယူၤလဲၤယါ ကဘီယူၤလဲၤဒုးဟဲလ့ဒုးမ့ၢ်ဒုးဒဲကဘီယူၤဟဲ အဃိန့ၣ်မၤသးလၢပအဲၣ်ဒိးတဲဝဲဒၣ်လၢအဂံၢ်အဘါ အတၢ်သ့တၢ်ဘၣ်သ့ၣ်တဖၣ်န့ၣ် သဃဲၤသဃဲၤနီၤ အန့ၣ်ပကိးဝဲဒၣ် air parity ဒီးမ့မ့ၢ်လၢကဘီယူၤ ဒုၣ်ဒါ ဒုၣ်ဒါဒီးအဝဲတပၤဒုးလိာ်အသး ဒီးအဝဲဒၣ် တမ့ၢ်လၢလၢသဃဲၤသဃဲၤ တၢ်ကူၣ်ဘၣ်ကူၣ်သ့ထီၣ်ဘး ဒုးဒၣ်အက့ၢ်အစီထီၣ်ဘးလၢၤဘၣ်နီၤ ပတဲတ့ၢ်မးလၢ အဝဲမ့ၢ်ပတီၢ်ထီထီၣ်ဝဲဒၣ်တစဲးန့ၣ် ကိးဝဲဒၣ်လၢ superiority ထီထီၣ်တစဲးနီၤ ဒီးမ့ၢ်ကိးဝဲဒၣ်လၢ supremacy နီၤဒ်န့ၣ် အိၣ်ဝဲဒၣ်လၢအထီကတၢၢ် အိၣ်ဝဲဒၣ်လၢအထီကတၢၢ်လၢဒုၣ်မတၤမးမၤတနၢၤဘၣ် မ့မ့ၢ်လၢအခၢၣ်သးတပတီၢ်လၢပကိးဝဲဒၣ် superiority အီၤဒ်န့ၣ် ထီန့ၢ်ဝဲဒၣ်ဒုၣ်ဒါကဲး မ့ၢ်ကိးလၢ parity အီၤန့ၣ် သဃဲၤသဃဲၤဒီးဒုၣ်ဒါ ဒီးခဲခဲအံၤန့ၣ် အဝဲဒၣ် ဘၣ်မနုၤအဃိလၢအဝဲ NATO ထံကီၢ်တနီၤလၢဟ့ၣ်ဝဲဒၣ် Ukraine အကဘီယူၤန့ၣ် ကဟ့ၣ်ဒီးကဟ့ၣ်လီၤ. ကဘီယူၤ ပှၤနီၣ်ကဘီယူၤဖိအိၣ်စှၤဂၤမ့ၢ်ဂ့ၤ တလၢဘၣ်သ့ၣ်ဂ့ၤ တဘၣ်တၢ်နီတမံၤဘၣ်. ကဟ့ၣ်လီၤ အဝဲသ့ၣ်ကွၢ်ဝဲဒၣ်လၢ long term မ့ၢ်နီၤ. ဒီးအဝဲသ့ၣ်အဲၣ်ဒိးဟ့ၣ်ဝဲဒၣ် Ukraine အပတီၢ်န့ၣ်လၢကဘီယူၤဘၣ်ဃးလၢတၢ်ဒုးလၢ ကလံၤ sky တခီပၤန့ၣ်မ့ၢ်နီၤ လၢမူကပိာ်လိၤတခီပၤလၢကဘီယူၤ ဒုးလိာ်သး air strike သ့ၣ်တဖၣ်န့ၣ်ဟီဒ်န့ၣ် NATO သ့ၣ်တဖၣ်န့ၣ် အဲၣ်ဒိးဟ့ၣ်ဝဲဒၣ် Ukraine အပတီၢ်န့ၣ် ဖဲလၢကိးဝဲဒၣ် air parity သဃဲၤသဃဲၤလိာ်အသးန့ၣ်လီၤ. အတဟ့ၣ်ဝဲဒၣ်လၢ အကဟ့ၣ်ဝဲလၢ ကဒိးန့ၢ်ဒံးဝဲဒၣ် ဒုၣ်ဒါ ကိးဝဲဒၣ်လၢ superiority အီၤဒ်န့ၣ် ဟ့ၣ်ဝဲတသ့ဒံးဘၣ်. ကဟ့ၣ်ဝဲဒၣ်ဖဲ သဃဲၤသဃဲၤဒုၣ်ဒါ air parity ဖဲဖဲန့ၣ် သဃဲၤသဃဲၤန့ၣ်လီၤ. ဒီးကွၢ်ဝဲဒၣ်လၢ long term နီၤ. ခဲခဲအံၤန့ၣ် ပှၤတနီၤတဲဝဲဒၣ်လၢကဘီယူၤဒီးလဲၤအိၣ်လံ ပှၤနီၣ်ကဘီယူၤဒီးကမၤလၢ်မ့ၢ်တနၢၤတၢ်ဘၣ်ဖဲလီၤလီၤနီၤ. ဘၣ်ဆၣ်သနာ်က့န့ၣ် က့ၤကွၢ်ကဒါက့ၤသမူသကိးသ့ၣ် တၢ်ဒုးလၢ Russia ဒီး Ukraine တၢ်ခံနံၣ်ဘျဲၣ်အံၤန့ၣ်နီၤ ပှၤလၢအကနၣ်တၢ်ကစီၣ်ထီဘိန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်အသိးန့ၣ် ပနၢ်ဟူဘၣ်လၢ ခီၣ်ကျဲတခီပၤန့ၣ် အဝဲ Russia သၣ်နီၤ Russia ခးအါတက့ၢ်န့ၣ် နနၢ်ဟူလီၤ Russia ခးဝဲဒၣ် missile လၢကပိာ်လၢသူ ခးကၠိဃီဝဲဒၣ် ကျိဖးဒိၣ်လီၤ အိၣ်လၢကီၢ် ခးကၠိဝဲဒၣ်ကျိဖးဒိၣ်သ့ၣ်မနုၤသ့ၣ်မးမ့ၢ်ဧါ အါတက့ၢ်န့ၣ် ပနၢ်ဟူဘၣ်န့ၣ် ကဲကဲန့ၣ်လီၤ. ဒီးပတနၢ်ဟူဘၣ်အါအါလၢတၢ်ကစီၣ်ပာ်ဖျါဝဲဒၣ်လၢ Russia ကပျဲလီၤဝဲဒၣ်ကဘီယူၤဒီးကလဲၤယူၤဝဲဒၣ်လၢ Ukraine အကဘီ အဝဲဒၣ်အမူကပိာ်လိၤဒီးကခးဒၣ်န့ၣ်ဟီဒ်န့ၣ် ပတနၢ်ဟူအါအါဘၣ်. အဝဲန့ၣ် မ့ၢ်သပှၢ်ကတၢၢ်သမူသကိးသ့ၣ်နီၤ. ပတနၢ်ဟူအဂီၢ်ဘၣ် အလဲၤဃီၤစၢ်ကွၢ်ဝဲဒၣ်အိၣ် အကဘီယူၤလဲၤယူၤကွၢ်သဝ လၢလဲၤယူၤဒီးလီၤတဲာ်လီၤ လၢလဲၤယူၤဒီးလီၤတဲာ်လီၤနီၤ လၢအကလဲၤခးလီၤအသးဒီး Ukraine လၢ Ukraine ကီၢ်ပူၤဒီးကဘီယူၤတကိးကဘီယူၤခးလီၤသးယဲန့ၣ် အတၢ်န့ၣ်တအါန့ၢ်ဝဲဒၣ်အမနံၤနီတဘျီဘၣ်ဒီး လၢအလဲၤယူၤဒီးအလီၤတဲာ် အဃိန့ၣ် တၢ်တခီပၤန့ၣ် NATO သ့ၣ်တဖၣ်န့ၣ် ထံၣ်ဝဲဒၣ်လၢ တၢ်တကွဲးန့ၣ်န့ၣ် အဝဲဒၣ် Russia အဂံၢ်စၢ် တၢ်တကွဲးန့ၣ်န့ၣ် နာ်ဝဲဒၣ်လၢ Ukraine န့ၣ် ထိန်းဝဲဒၣ်န့ၣ် Ukraine အဝဲဒၣ်အသၣ်ဒိၣ် အဃိသတးန့ၣ်နီၤ ကွၢ်ဝဲဒၣ်လၢခီၣ်ကျဲတခီပၤန့ၣ်နီၤ တၢ်လၢအဝဲသ့ၣ်မၤစၢၤဝဲန့ၣ်န့ၣ် မၤစၢၤတ့ၢ်လံ Ukraine Ukraine ခီၣ်ကျဲတခီပၤလၢဟီၣ်ခိၣ်မဲာ်ဖံးခိၣ်မ့ၢ်တနၢတၢ်ဘၣ်မ့ၢ်ဂ့ၤ မ့ၢ်ဂုၢ်ခံမ့ၢ်ဂ့ၤန့ၣ် အဝဲသ့ၣ်တခီပၤန့ၣ် မၤလၢပှဲၤဝဲဒၣ်လံ ထံၣ်ဝဲဒၣ်လၢ Ukraine ထဲတနၢဘၣ် ဘၣ်ဆၣ်န့ၣ်က့ၤကွၢ်ဝဲဒၣ်လၢမူကပိာ်တခီပၤလၢတၢ်ဒုးလၢမ့ၢ်ဘၣ်ဒုးလိာ်သးလၢ air ကဘီယူၤန့ၣ် Ukraine န့ၣ် အတၢ်သၣ် အသၣ်အမ့ၢ်ကစီဒီတၢ်တခါန့ၣ် က့ၤကွၢ်ဂ့ၤန့ၣ် မ့ၢ်ပာ်သူၣ်ပာ်သးန့ၣ် အါတက့ၢ်လီၤ အဝဲဒၣ် Russia န့ၣ် ပျဲလီၤ drone ထံၣ်ဧါ ဘၣ်မနုၤလဲၣ် drone ဒူၣ်န့ၣ် မ့ၢ်လဲၤတဟဲက့ၤလဲၣ် ဒူၣ်န့ၣ် လဲၤဒီးကွံာ်သံလိာ်သး ရဲၣ်ဒီးကွံာ်သံလိာ်သးမ့ၢ်ဧါ လၢန့ၣ်ပှၤခးပိၢ်ဖးမ့ၢ်ချုးဒီး ပိၢ်ဖးမ့ၢ်တပိၢ်ဖးဒီး လီၤတဲာ်သံဝဲဒၣ်လၢ ပှၤကီၢ်ပူၤမ့ၢ်ဧါ အါတက့ၢ်န့ၣ် ခးကၠီအိၣ်ဝဲဒၣ်လၢကျိဖးဒိၣ် ခးကၠီအိၣ်ဝဲဒၣ်လၢမ့ၣ်ပိၢ်တၢ် ခးကၠီအိၣ်ဝဲဒၣ်မ့ၣ်ပိၢ်မ့ၢ်ဧါ ပနၢ်ဟူဘၣ်န့ၣ် အါတက့ၢ်လီၤ မ့ၢ်လၢအဝဲကလဲၤခးသးတကိးကဘီယူၤ ကဘီယူၤန့ၣ် အကဘီယူၤလဲၤ အပူၤကွံာ်န့ၣ်လဲၤ ဘၣ်ဆၣ်န့ၣ်လဲၤန့ၣ် လီၤတဲာ်လီၤ လဲၤလီၤတဲာ်လီၤနီၤ အဝဲအတၢ်တန့ၢ်ဘၣ် NATO သ့ၣ်ညါဝဲဒၣ် Ukraine တၢ်ဂံၢ်ဆူၣ်တခါအံၤ အဃိဒီးက support ဝဲဒၣ် Ukraine လၢတၢ်တခါအံၤ ဒီးတမ့ၢ်ဝဲဒၣ်ဖဲတၢ်ဒုးတဝီညါအံၤဒီး ကဆူၣ်ကနၢၤမ့ၢ်တဘၣ်နီတမံၤဘၣ်နီၤ အဝဲဒၣ်ပှၤနီၣ်ကဘီယူၤဖိ အိၣ်စှၤဂ့ၤအါဂ့ၤအတလိၣ်ဘၣ်နီၤ အဝဲသ့ၣ်ကွၢ်ဝဲဒၣ်လၢ long term ဆူမဲာ်ညါန့ၣ်နီၤ အဝဲဒၣ် Ukraine န့ၣ် ကထိဝဲဒၣ်တၢ်တခါအံၤ ဒ်သိးပကိးဝဲဒၣ်လၢ air parity နီၤ ဘၣ်ဃးလၢ fly ဘၣ်ဃးလၢ fly တၢ် sky fighting လၢကဘီယူၤခးတၢ်သ့ၣ်တဖၣ်န့ၣ် Ukraine န့ၣ် ကဘၣ်နၢၤဝဲဒၣ်န့ၣ်လီၤ. အဝဲသ့ၣ်န့ၣ် နာ်ဝဲဒၣ်သပှၢ်ကတၢၢ်ဒ်န့ၣ် ဒီး ဘၣ်ဃးလၢကဘီယူၤတခါအံၤန့ၣ် တဲဝဲဒၣ်ယဲအံၤနီၤ ပှၤ အကိးဝဲဒၣ်လၢ CSIS မ့ၢ်နီၤ ပှၤသမံသမိးတၢ်ပာ်ဖျါဝဲဒၣ်ဒ်အံၤနီၤ ဘၣ်ဃးလၢ EU NATO Ukraine အ partner အတမူကိးကဟ့ၣ်လီၤဝဲဒၣ်ကဘီယူၤ F-84 ဘ့ၣ် ဒီးတၢ်လၢကဘီယူၤ F-16 မ့ၢ်နုာ်ဝဲဒၣ်လၢတၢ်ဒုးပျီပှၢ်တၢၢ်လၢမ့ၢ်ကဘၣ်ခးလိာ်သးလၢ မူကပိာ်လိၤပှၢ်တၢၢ်န့ၣ် အဝဲသ့ၣ်ကဘၣ်လဲၤဝဲဒၣ်လၢအတွဲမ့ၢ်နီၤ ကဘၣ်လဲၤလီၤဝဲဒၣ်လၢအတွဲ ကဘၣ်စံၣ်ဝဲဒၣ်လၢအ group group တမ့ၢ်လဲၤယူၤတဘျီတဘ့ၣ် နၤယူၤယၤယူၤဖဲသးတသ့ဘၣ်နီၤ အဝဲသ့ၣ်လဲၤန့ၣ် အဒ်သိးပှၤဒုးတၢ်န့ၣ် ဒ်သိးပှၤဒုးတၢ်လၢခီၣ်ကျဲမ့ၢ်ယၤ မ့ၢ်ပှၤကိးဝဲဒၣ်သုးဒ့တဒ့န့ၣ် မ့ၢ်လဲၤန့ၣ် အိၣ်ဒီးမတဂၤမတဂၤဒီး အိၣ်ဒီးစုစ့ၣ်စုထွဲ နဘၣ်ခိးဖဲလဲၣ်ပာ်ခိးဖဲလဲၣ်ပာ်မ့ၢ်ယၤ တဂၤတဂၤလၢမူဒါဒၣ်ဝဲစုာ်စုာ်မ့ၢ်စံးကနၢအမနုၤမတၤ အအံၤနာ်က့ကဲန့ၣ်လီၤနီၤ ကဘီယူၤခးတၢ်တရံးမ့ၢ်ဘၣ်ခးတပှၢ်တၢၢ် မ့ၢ်ဘၣ်ဒုးတၢ်လၢမူကပိာ်လိၤသပှၢ်တၢၢ်န့ၣ် အဝဲသ့ၣ်နာ်က့န့ၣ် ကဘၣ်လဲၤဝဲဒၣ်လၢအဖှဲးအဖှဲးန့ၣ်လီၤ. တဲဝဲဒၣ်ကဘီယူၤ 16 တခါအံၤ မ့ၢ်ဒုးသပှၢ်ကတၢၢ်တၢ်လၢမူကပိာ်လိၤန့ၣ် အဝဲသ့ၣ်န့ၣ် ကဘၣ်ပိာ်လီၤခံတဘျီန့ၣ် တ group န့ၣ် 18 ဘ့ၣ် တဖှဲးန့ၣ် 18 ဘ့ၣ် ဒ်သိးပတဲန့ၣ် အဝဲယူၤဝဲဒၣ်ဒီး လဲၤမဲာ်ညါလဲၤကပၤတဂၤဂၤမူဒါမ့ၢ်ယၤ မၤဝဲဒၣ်အသိးန့ၣ် ကဘၣ် မ့ၢ်ဒုးတပှၢ်တၢၢ်လၢမူကပိာ်လံမ့ၢ်နီၤ မ့ၢ်ဒုးတပှၢ်တၢၢ်လံန့ၣ် ကဘၣ်ပိာ်လီၤခံတဘျီန့ၣ် ကဘၣ်လဲၤဝဲဒၣ်လၢအ group လီၤ. တဘျီလီၤန့ၣ် 18 ဘ့ၣ် တဖှဲးန့ၣ် 18 ဘ့ၣ် တမ့ၢ်တဘျီဘၣ် ကဘၣ်လဲၤဝဲဒၣ်တ group 18 တ group 18 ဒီးအဃိန့ၣ် Ukraine ကန့ၢ်ဘၣ်ဝဲဒၣ်ကဘီယူၤ F-16 တခါအံၤန့ၣ် 84 ဘ့ၣ် 84 ဘ့ၣ်န့ၣ် အတၢ်ကန့ၢ်ဝဲဒၣ်ထဲ third group လီၤ. Just only three group လီၤနီၤ ထဲ three group န့ၣ်လီၤ. အဃိန့ၣ်ဒီး ပှၤလၢအနုာ်ပံၢ်နၢ်ပၢၢ် expert နီၤ ICS no no CSIS ပာ်ဖျါဝဲဒၣ်လၢ မ့ၢ်အဲၣ်ဒိးဝဲဒၣ်လၢ Ukraine ကမၤနၢၤဝဲဒၣ်တၢ်ဒုးပှၢ်တၢၢ်လၢမူကပိာ်တခီပၤန့ၣ် Ukraine န့ၣ် ကြၢးဒိးန့ၢ်ဘၣ်ဝဲဒၣ်ကဘီယူၤန့ၣ် 216 ဘ့ၣ်န့ၣ်လီၤ. အမ့ၢ်န့ၢ်ဝဲဒၣ်ကဘီယူၤ 216 ဘ့ၣ်န့ၣ် အတၢ်ကန့ၢ်ဝဲဒၣ်ပှဲၤ group လဲၣ်, အတၢ်ကန့ၢ်ဝဲဒၣ် 12 group မ့ၢ်နီၤ. ကဘီယူၤန့ၣ် တဲဝဲဒၣ်ကမၤတၢ်ဒုးလၢမူကပိာ်လိၤတဘျီလၢ်လၢ်တဘျီလၢ်မ့ၢ်ဒုးလိာ်အသးန့ၣ် at least န့ၣ် အဝဲဒၣ်ကဘၣ်အိၣ်ဝဲဒၣ် 12 group, 12 group တ group 18 ဘ့ၣ်န့ၣ် ကဘၣ်န့ၢ်ဘၣ်ဝဲဒၣ် 216 ဘ့ၣ်. အဃိသတးဒီး ခဲခဲအံၤဒီး Ukraine န့ၢ်ဘၣ်ဝဲဒၣ်ထဲ third group လီၤနီၤ. 84 ဘ့ၣ်, sorry, 84 ဘ့ၣ်န့ၣ် အဝဲကန့ၢ်ဝဲဒၣ် third group တ group န့ၣ် 18 ဘ့ၣ်, 18 ဘ့ၣ် ကဘၣ်ပိာ်လီၤခံတ group group ယဲန့ၣ်မ့ၢ်နီၤ. အဃိန့ၣ် Ukraine ကအိၣ်ဝဲဒၣ် third group လီၤ. အဃိန့ၣ် တလဲလဲ Ukraine န့ၣ် အဂံၢ်ကစၢ်နီၤ တဲဝဲဒၣ်. အဃိသတးန့ၣ်ဒီး မ့ၢ်ဟ့ၣ်လံဘျီန့ၣ် ဘၣ်ဟ့ၣ်လၢအလၢ, မ့ၢ်ဟ့ၣ်လၢအလၢဒီး ဒ်သိးပတဲန့ၣ်ဒီး ထဲ 84 ဘ့ၣ်မးဒီး ကဘီပှၤနီၣ်ကဘီယူၤဖိ 20 ဘျဲၣ်န့ၣ်မ့ၢ်ဧါ, လဲၤမၤဒီး 210 ဘျဲၣ်န့ၣ် လဲၤကၠီၣ်ဖးလီၤဒီးဖဲကဘီယူၤဘျီတဘ့ၣ်ဘ့ၣ် ကဲထီၣ်ဝဲဒၣ်အဝဲ Russia တခွဲးဆၣ်န့ၣ် တညီဘၣ်ဒီးမူကီၢ်သ့ၣ်နီၤ. အန့ၣ်တခါလၢပတဲဘၣ်န့ၢ်လိာ်သးတစဲးတမှဲး, ဒီးဒ်လဲၣ်ဒ်လဲၣ် ပတဲသကိးဝဲဒၣ်ကဘၣ်ဃးဒီးကဘီယူၤ F-16 တခါအံၤလၢ Ukraine ကဒိးန့ၢ်ဘၣ်ဝဲဒၣ်န့ၣ်နီၤ, ပှၤအါဂၤဒ်ဒီးကဆိကမိၣ်နီၤ ကကဲတၢ်ကလီကလီ ပှၤနီၣ်ကဘီယူၤဖိတအိၣ်မနုၤမတၤ, ဘၣ်ဆၣ်သနာ်က့ဒီး NATO သ့ၣ်တဖၣ်န့ၣ် ကွၢ်ဝဲဒၣ်လၢ long term ဒီးဟ့ၣ်ဝဲဒၣ် Ukraine အပတီၢ်န့ၣ် ဆူမဲာ်ညါန့ၣ် ကကဲဝဲဒၣ် air parity အဝဲသဃဲၤသဃဲၤ, ဒီးဘၣ်မနုၤဃိထံၣ်ဝဲဒၣ်လၢ Ukraine န့ၣ် က့ၤကွၢ်ဝဲဒၣ်လၢမူကပိာ်လိၤ ဘၣ်ဃးလၢ air strike air တၢ်ဒုးစဲးသ့ၣ်တဖၣ်န့ၣ်ဒ်န့ၣ် အဝဲ control ဝဲန့ၣ် အဂံၢ်ဆူၣ်ဒိၣ်န့ၢ်ဝဲဒၣ် Russia, Russia ကဘီယူၤဟဲခးဒၣ်ဘူးဘၣ်ဘူးဘၣ်လၢအခီၣ်တန့ၢ်ဘၣ်, ဟဲလီၤတဲာ်လီၤ. ဘၣ်ဆၣ်သနာ်က့ ဒ်သိးပတဲန့ၣ် Russia ဒ်လၢခီၣ်ကျဲမ့ၢ်ဂ့ၤ ခးကၠီဝဲဒၣ်လၢကျိဖးဒိၣ်ဒီးဆှၢဃီၤဝဲဒၣ်အ drone Shahed သ့ၣ်တဖၣ်န့ၣ်ဒီး တၢၤလီၤသံသးတရၢန့ၣ်အီၤဒ်ဒီး အတၢ်န့ၢ်မးန့ၣ် ဘၣ်ဆၣ်န့ၣ်လၢကဘီယူၤတခါန့ၣ် Ukraine အတၢ်ဂံၢ်ဆူၣ်အိၣ်ဒံးဝဲဒၣ်ဖဲန့ၣ်တခါ, အဃိသတးန့ၣ်ဒီး အသိၣ်မှံၤသ့ၣ်တဖၣ်န့ၣ် အသးတဆံးဘၣ်နီၤ, လၢတနီၤလၢ support ဒ်လံန့ၣ် support အံၤ ခိၣ်နၢ်မ့ၢ်ဆီတလဲ ပဒိၣ်မ့ၢ်ထီၣ်လၢအသီတဖုဘၣ်ဆၣ်သနာ်က့န့ၣ် တၢ်ဆီတလဲတအိၣ်ဘၣ်. ဒီးပဒိၣ်တနီၤနီၤလၢကီၢ်တနီၤနီၤမ့ၢ်ဆီတလဲဒီး တၢ်ဆီတလဲကအိၣ်ဝဲဒၣ် ဖျါသးဒ်သိး France န့ၣ် ကဆီတလဲ ကီၢ်လၢဂုၤဂၤဒီးတဆီတလဲဒံးဘၣ်. ဒီးပအိၣ်ခိးကွၢ်ဒ်လၢ အဝဲဒၣ် အမဲရကၤနီၤ အမဲရကၤန့ၣ် ပဒိၣ်မ့ၢ်ထီၣ်လၢသီတဖုနာ်က့န့ၣ် ပနၢ်ဟူပှၤစၢၤကယီယီလံ တၢ်ဆီတလဲကအိၣ်ထီၣ်န့ၣ် အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တနံၤညါအံၤဟီဒီး ပတဲဘၣ်န့ၣ်လိာ်သးပှဲၤပှဲၤအံၤနီၤ ဘၣ်ဃးဝဲဒၣ်လၢ Ukraine တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲတၢ်အိၣ်သးခဲခဲအံၤ ဒီးသိၣ်မှံၤတၢ်တိစၢၤမၤစၢၤသ့ၣ်တဖၣ် လၢကီၢ်တဘ့ၣ်ဒီးတဘ့ၣ်သ့ၣ်တဖၣ်န့ၣ် အတၢ်လဲၤတၢ်က့ၤတၢ်အိၣ်သးသ့ၣ်တဖၣ်န့ၣ်လီၤ. အဝဲန့ၣ်န့ၣ် ပတဲဘၣ်န့ၣ်လိာ်သး တဟါညါအံၤ တၢ်ကစီၣ်တခါဒုးထီၣ်တစဲးဖိ ဘၣ်မနုၤအဃိလဲၣ် တၢ်အဝဲ ပတဲဘၣ်န့ၣ်လိာ်သးမ့ၢ်နီၤ ဒီးယတဲတၢ်ကစီၣ်ဒီး ယတသ့ၣ်ညါဘၣ် ပှၤကညီတဂၤဂၤတဲတၢ်တဒ်သိးဘၣ် တမူတကိးသ့ၣ်နီၤ ယဂုာ်ကျဲးစၢးဘီယသးက့နီၤ ပှၤတဲဝဲဒၣ်လၢတဲတၢ်န့ၣ် အဝဲဒၣ် explain အါတဂ့ၤ ရှဲပၠးအါတဂ့ၤဒီး ယၤန့ၣ် ယရှဲတၢ်မုာ်နီၤ ယမ့ၢ်ရှဲတၢ်န့ၣ် လီၤဂာ်လၢပှၤသိၣ်လိတၢ်လိၤလိၤဘၣ်လိၤလိၤဘျီ အဝဲ ပှၤတနီၤနီၤကနၣ်ဝဲတကဲဘၣ် အဃိသတးန့ၣ် ကနၣ်မ့ၢ်တကဲဘၣ်ကျါဒီး ဝံသးစူၤလီၤမ့ၢ်နီၤ ပှၤတနီၤနီၤဒုးတဲဝဲဒၣ်တဲမ့ၢ်ဆူၣ်တဲမ့ၢ်အါကနၣ်မုာ်ဒီးအဃိန့ၣ် ယဲယလူၤပှၤအါဂၤအသးတဘၣ်ဘၣ် သနာ်က့ဒီး ယဲယတဲတၢ်သ့ကဲအံၤလီၤနီၤ အဝဲဒၣ် ပှၤကဟဲ control ယၤလၢတဲကဲအံၤတဂ့ၤ တဲကဲန့ၣ် တဲမနုၤဂ့ၤ တဲမတၤဒီး ယမၤထွဲတသ့စ့ၢ်ကီးဘၣ်နီၤ ပှၤအါဂၤတဲတၢ်တသ့ဒ်သိးသိးဘၣ် တဲတၢ်တဒ်သိးဘၣ်မ့ၢ်ဒီး ဘၣ်နၢ်ပၢၢ်စၢၤစ့ၢ်ကီးက့ ဒ်သိးလၢယနၢ်ပၢၢ်ဝဲဒၣ်ပှၤအါဂၤအသိး တနီၤနီၤလၢဟဲဖံးမဲာ်ဖံးနါဂၤတဖံးလီၤ အဝဲမၤဝဲသ့ကဲန့ၣ်လီၤနီၤ တနီၤလၢဟဲကိးဃါတၢ်ကျါန့ၣ် ကိးဃါလီၤ ပှၤအါဂၤအါမံၤယဲဒ်ကဲနီၤ ယမၤတဘၣ်ယဘၣ်နီၤ မ့မ့ၢ်လၢယ explain ဟဲဒီး ယ explain လဲၤလိလီၤနီၤ တဲတဲမ့ၢ်တၢ်ဟီတၢ်န့ၣ်ထီတလၢ ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်ဒီး ယစံးဘျုးပှၤကိးဂၤဒဲးလၢ support ဟ့ၣ်ဂံၢ်ဘါ subscribe တၢ်ဘျုးဒိၣ်မးလီၤ. မ့ၢ်တ subscribe ဘၣ်ကျါဒီး ဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. ပကစး share န့ၢ်လိာ်သး ပှၤထံပှၤကီၢ်မၤမနုၤမၤမတၤဒုးလိာ်သးအံၤလိာ်သး တၢ်ဒုးတၢ်ယၤသ့ၣ်တဖၣ်တကတၢၢ်တကတၢၢ်